ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, နီၢ်ဂၤညါ ဟံးန့ၢ်လီၤစိၤ အဲၣ်က့ၤနပျဲ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 13 သီ 2022 ဒီးပကမၤလိသကိးလံာ်လွံၢ်မိၤၡ့ အဆၢဒိၣ် 1 အဆၢဖိ 1 ပတုၤလၢ 54 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. လံာ်စီဆှံတဆၢဘၣ်တဆၢ, ဒီးလံာ်စီဆှံတဘ့ၣ်ဘၣ်တဘ့ၣ်, ဒီးခဲပခီဃီၤဆူလွံၢ်မိၤၡ့, လံာ်လွံၢ်မိၤၡ့ဒီးပစံးဘျုးက့ၤနၤလီၤ. ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ လၢပတၢ်မၤလိကစၢ်ယွၤအကလုၢ်ကထါ, ပကသးဆူၣ်အါထီၣ်, ပကဒၣ်ဂံၢ်န့ၢ်ဘါအါထီၣ်, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ပကမူဒီးပကမၤလၤကပီၤ ဒီးပကနီၤလီၤကစၢ်ယွၤအကလုၢ်ကထါအါထီၣ်ကသ့န့ၣ်, မၤစၢၤက့ၤပှၤဒီးဆိၣ်ဂ့ၤက့ၤပှၤတဂၤဘၣ်တဂၤ, ဒီးပဝဲဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်ဒီပုၢ်ဝဲၢ် ဒီးဖိလံၤသ့ၣ်တဖၣ်ခဲလၢာ် ပကအိၣ်ဆူၣ်အိၣ်ချ့ ပှဲၤပှဲၤဘါပှဲၤလၢထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢ, ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်ယွၤအဘျုးအဖှိၣ်အဃိသတးဒီး ပမၤလိပှဲၤလံာ်သၢမိၤၡ့ဝံၤဒီး ခဲပခီဆူလံာ်လွံၢ်မိၤၡ့န့ၣ်လီၤ. လံာ်လွံၢ်မိၤၡ့န့ၣ် အဝဲအိၣ်ဝဲဒၣ် 36 ဆၢဒိၣ်လီၤ. အဃိသတးန့ၣ်န့ၣ်ဒီး ပကမၤလိသကိး, ဒီးလံာ်လွံၢ်မိၤၡ့ ပကစးထီၣ်အီၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် လံာ်စီဆှံအဆၢဒိၣ်ကဲန့ၣ် ပမၤလိအီၤ 532 ဆၢဒိၣ်, အဝဲန့ၣ်ဒီး လၢပကလဲၤဆူ 532 ဆၢဒိၣ်တခါလီၤ. ဒီးပမၤဝံၤဝဲဒၣ် တနံၤဘၣ်တနံၤ တနံၤဘၣ်တနံၤ, ဒီးခီပညီန့ၣ်လၢ 2021 လၢ January 1 သီ, ဒီးခဲအံၤပတုၤလၢ အခီပညီန့ၣ် တနံၤညါအံၤန့ၣ်ဒီး အဝဲန့ၣ်ပကစးထီၣ်အီၤအဆၢဒိၣ်ကအိၣ်ဝဲဒၣ်လံ 532 ဆၢဒိၣ်အံၤန့ၣ်လီၤ. လံာ်တၢမိၤၡ့န့ၣ် အဝဲန့ၣ်မ့ၢ်ဒၣ် the foundation လီၤ. လံာ်ခံမိၤၡ့အံၤန့ၣ် အဝဲန့ၣ် Exodus ဒီး လံာ်သၢမိၤၡ့အံၤန့ၣ်န့ၣ် အဝဲအံၤန့ၣ်ဒီး မ့ၢ်ဒၣ် wandering ဒီးအဝဲအံၤန့ၣ်တၢ် ဒီးလံာ်လွံၢ်မိၤၡ့အံၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကနုာ်လီၤဆူ အခီပညီကီၢ်တၢ်စံးပာ် ဒီးပတုၤလၢထံဆၢကီၢ်ဆၢလံန့ၣ်လီၤ. အဝဲစးထီၣ်ဝဲဒၣ်လၢစီၤယၤကိာ် အဒူၣ်ဖိထၢဖိပှၤအဂၤ 70 လၢအလဲၤကဲကုၢ် လဲၤအိၣ်လၢကီၢ်အဲၤကူပတူး, ဒီးအဝဲန့ၣ်ကဲကုၢ်အနံၣ် 400 ဘျဲၣ်, ဒီးခဲအံၤန့ၣ်န့ၣ် ဝ့ၤဝီၤဝဲဒၣ်အနံၣ် 40, ဒီးခဲအံၤန့ၣ် အဝဲသ့ၣ်တဖၣ်န့ၣ် ကနုာ်လီၤဝဲဒၣ်ဆူကီၢ်တၢ်စံးပာ်အပူၤန့ၣ်လီၤ. အဃိသတးန့ၣ်ဒီး ပှၤတကလုာ်န့ၣ်န့ၣ် အဝဲကအိၣ်ထီၣ်အဂီၢ်န့ၣ်န့ၣ် တမ့ၢ်တၢ်လၢအညီဘၣ်. အခီပညီန့ၣ် ကဘၣ်ဟးထီၣ်ဝဲဒၣ် လၢအတၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ်, ဒီးကဘၣ်ဒိးန့ၢ်ယွၤအတၢ်သိၣ်တၢ်သီသ့ၣ်တဖၣ် လၢကစၢၢ်စံနါ, ကဘၣ်လဲၤဝ့ၤဝီၤတၢ်ဒီးယွၤက train အီၤ, ဒီးလၢတၢ်န့ၣ်အပူၤမးဒီး အဝဲဒၣ်ကကဲထီၣ်က့ၤကနုာ်လီၤဘၣ်ဆူကီၢ်, ဒီးကဘၣ်ဟီထီၣ်ကွံာ်ပှၤကလုာ်တဖၣ်, ဒီးအဝဲန့ၣ်ကကဲထီၣ်က့ၤ ပှၤတကလုာ်အံၤန့ၣ်လီၤ. အဝဲအံၤန့ၣ်န့ၣ် လၢလွံၢ်မိၤၡ့ညါပူၤန့ၣ် ဆၢဒိၣ် 1 ပတုၤလၢ 10 န့ၣ် အဝဲအံၤန့ၣ်န့ၣ် အဝဲန့ၣ်ပကိးလၢ preparation လီၤ. Preparation လၢကလဲၤနုာ်လီၤဝဲဒၣ်လီၤ. အဝဲအံၤန့ၣ် 11 ပတုၤလၢ 14 အံၤန့ၣ် အဝဲန့ၣ်တဲဒၣ်လၢ first approach လီၤ. အဝဲ 15 ဒီးပတုၤလၢ 21 န့ၣ်န့ၣ် အဝဲန့ၣ်မ့ၢ်ဝဲဒၣ် wandering လဲၤဝ့ၤဝီၤတၢ်, ဒီးအဆၢဒိၣ် 22 ပတုၤလၢ 36 န့ၣ် အဝဲန့ၣ်တဲဒၣ်လၢ second approach to the promised land န့ၣ်, အဝဲန့ၣ်ကလဲၤနုာ်လီၤဝဲဒၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ဘၣ်တၢ်ကွဲးအီၤအဆၢကတီၢ်ဒ်ဒီး အဝဲကမ့ၢ်ဝဲဒၣ်ဖဲ ချါခါနး 1500 န့ၣ်, အဝဲမ့ၢ်ဘၣ်တဲအီၤန့ၣ်, ဒီးအနံၣ်ယဲၢ်, အနံၣ်လၢအကယၤဘျဲၣ်အပူၤန့ၣ် ကစၢ်ယွၤ train ဝဲသ့ၣ်တဖၣ် လၢအနံၣ် 500 ဃၣ်ဃၣ် ဒ်သိးကကဲထီၣ်က့ၤပှၤတကလုာ် အခီပညီန့ၣ် ကစၢ်ယွၤမ့ၢ်တဒုးထွါထီၣ်ဒီး အခီပညီန့ၣ် အိၣ်သကိးဒၣ်လၢဒၣ်ပှၤအဲၤကူပတူးဖိန့ၣ်, အခီပညီန့ၣ် နလဲၤအိၣ်လၢပှၤထံပှၤကီၢ်ဒီး အိၣ်သကိးမူသကိးမၤသကိး, အဝဲကစၢ်ယွၤန့ၣ် တအဲၣ်ဒိးဒ်န့ၣ်ဘၣ်. ကစၢ်ယွၤအဲၣ်ဒိးလၢအပှၤကလုာ်, ဒီးအပှၤဃုထၢဖိတကလုာ်န့ၣ် ကအိၣ်မူဘၣ်ဝဲဒၣ် ရှဲရှဲပျီပျီ ဃံဃံလၤလၤ, အိၣ်ဒီးအထံအကီၢ် အိၣ်ဒီးအပှၤကလုာ် အိၣ်ဒီးအတၢ်န့ၢ်သါ အိၣ်ဒီးအဘီအမုၢ်ဒၣ်ဝဲ, အဃိသတးန့ၣ်ဒီး ကစၢ်ယွၤဆှၢအီၤ တကတီၢ်ဘၣ်တကတီၢ်လၢတၢ်ဝံသူၣ်စူၤဝံသးစူၤအပူၤန့ၣ်လီၤ. အဃိသတးန့ၣ်ဒီး မုၢ်မဆါတနံၤ ပှၤကလုာ်ပှၤကညီသ့ၣ်တဖၣ်စ့ၢ်ကီး one two three ဒီး ပအဲၣ်ဒိးတဲကဲထီၣ်ပှၤတကလုာ်လီၤ. မ့ၢ်မ့ၢ်ဧၢ, မိၢ်ပၢ်ဖံဖုသ့ၣ်တဖၣ်လဲၤဝ့ၤဝီၤတၢ်, ဘၣ်ဆၣ်က့ ပပိာ်ကစၢ်ယွၤအကျဲအီၤထဲလဲၣ်, ဒီးပပိာ်ကစၢ်ယွၤအကျဲမ့ၢ်လီၤတံၢ်, အခီပတၢ်ဟ့ၣ်လီၤအသးမ့ၢ်လၢပှဲၤန့ၣ်ဒီး အဝဲကစၢ်ယွၤကဒုးကဲထီၣ်ပှၤလၢပှၤတကလုာ် လၢအိၣ်ဒီးအထံအကီၢ် အိၣ်ဒီးအဘီအမုၢ် အိၣ်ဒီးအတၢ်ပၢတၢ်ပြးဒီးအိၣ်ဒီးအ boundary သ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်ပကလဲၤဆူလံာ်လွံၢ်မိၤၡ့ အတၢ်မၤလိ ဒီးအတၢ်ကတိၤလၢညါအံၤန့ၣ်လီၤ. လံာ်အခီပညီန့ၣ်န့ၣ် လံာ်လွံၢ်မိၤၡ့အဆၢဒိၣ် 1 အဆၢဖိ 1 ပတုၤလၢ 54 လၢခ့ခါကျိာ်အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ထၢဖှိၣ် နီၣ်ဂံၢ်အခီၣ်ထံးတဘျီ, အခီပညီန့ၣ် တၢ်ထၢဖှိၣ်က့ၤ the first census, Moses commanded to take census, ကစၢ်ယွၤမၤ စီၤမိၤၡ့မၤလိာ်အဝဲသ့ၣ်တဖၣ် ဒ်သိးဒီးအဝဲသ့ၣ်တဖၣ်န့ၣ် ကဟံးန့ၢ်ဝဲဒၣ် census အံၤန့ၣ်လီၤ. ဒီးပဝဲန့ၣ် ပမၤလၢထါဒီးပတဲလၢ အဒူၣ်အခိၣ်ကိးဂၤဂံၢ် ဒ်မူဒါသိးမၤလီၤတံၢ်န့ၣ်လီၤ. အခီပညီန့ၣ်န့ၣ် ပှၤအဒူၣ် ပှၤမတၤမတၤမတၤအဒူၣ် အဝဲဆၢကိး အဖိအလံၤ အတၢ်လီၤစၢၤလီၤသွဲၣ် 12 ဂၤ အဒူၣ်ဖိထၢဖိဆၢန့ၣ်လီၤ. ဒီးပှၤအခိၣ် ဘၣ်ဃုထၢထီၣ်ဝဲပှၤအဒူၣ်တဒူၣ်တဒူၣ်ဒီးပှၤအခိၣ် ဒီးလၢန့ၣ်အဖီခိၣ်န့ၣ်ဒီး အခီပညီန့ၣ်န့ၣ် ပှၤအဒူၣ်ဖိယဲန့ၣ် ခဲလၢာ်ခဲဆ့န့ၣ် ဘၣ်ဂံၢ်ဝဲဒၣ် အခီပညီ ဒ်မူဒါသိးမၤလီၤတံၢ် ဒီးဒ်ကစၢ်ယွၤတဲအီၤအသိးန့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်ဂံၢ်ဝဲ ဘၣ်မၤဝဲလီၤတံၢ်လီၤဆဲးအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 54 လီၤ. အဆၢဖိ 54 န့ၣ်စံးဝဲဒၣ် ဒီးပှၤအံၣ်စရ့လးဖိမၤဝဲဒ် ယွၤမၤလိာ်စီၤမိၤၡ့အသိးန့ၣ် မၤဝဲဒ်န့ၣ်အသိးလီၤ. ဘၣ်တၢ်ဃုထၢထီၣ် ဒူၣ်အခိၣ်, ဘၣ်တၢ်ဃုထၢထီၣ် အခီပညီန့ၣ်န့ၣ် ပှၤလၢပှၤတဒူၣ်ဘၣ်တဒူၣ် ဒီးဒူၣ်အခိၣ်ဘၣ်ဆၣ်က့န့ၣ် ပှၤလၢအမၤတၢ်န့ၣ် မၤသကိးခဲလၢာ်ခဲဆ့လီၤ. အဃိသတးန့ၣ် လံာ်စီဆှံအံၤန့ၣ် 54 အကတၢၢ်ဝဲတဲဒၣ် ပှၤအံၣ်စရ့လးဖိမၤဝဲ ဒ်ယွၤမၤလိာ်စီၤမိၤၡ့အသိးန့ၣ် ဒီးမၤဝဲဒ်န့ၣ်အသိးလီၤ. ကစၢ်ယွၤတဲလီၤမၤလိာ်ပဝဲ ခိၣ်နၢ်သ့ၣ်တဖၣ် ဒီးပဝဲလၢအမ့ၢ် ပှၤပိာ်အခံသ့ၣ်တဖၣ်ခဲလၢာ်စ့ၢ်ကီးန့ၣ် ပကဘၣ်မၤသကိးတၢ် ဒ်သိးသိးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ်မ့ၢ်ဝဲဒၣ် ဒုးစၢၤပာ်ဖှိၣ်ပှၤကိးဂၤ အခီပညီန့ၣ်န့ၣ် ဒူၣ်အခိၣ်ယဲန့ၣ်, ဒူၣ်အခိၣ်ယဲန့ၣ်မး ပှၤလၢအကမၤစၢၤအီၤ ဒူၣ်အစၢၤယဲန့ၣ်အိၣ်, ဒူၣ်အခိၣ်အီၤန့ၣ်ဒီး အဝဲမ့ၢ်ဒၣ်အံၣ်စရ့လး, စီၤယၤကိာ်အဖိ 12 ဂၤန့ၣ် အဝဲဒူၣ်အခိၣ်လီၤ. ဒီးပဘၣ်ဃုထၢထီၣ်က့ၤပှၤအစၢၤ လၢကမၤစၢၤက့ၤအဒူၣ်မ့ၢ်ဂ့ၤ, ကမၤစၢၤက့ၤစီၤမိၤၡ့မ့ၢ်ဂ့ၤ, အဝဲန့ၣ်ပှၤဃုထၢဒ်ပၢ် ဒီးအဖိ ကိးဒံကိးနီၢ်အလီၤစၢၤလီၤသွဲၣ်အသိး, လုၢ်ပှ့ၤတၢ်တိာ်အိၣ်သိးမၤအံၤန့ၣ်လီၤ. ဒ်တၢ်လုၢ်တၢ်ပှ့ၤ, အဝဲန့ၣ်န့ၣ် လံာ် 2 တံၤမသ့း အဆၢဒိၣ် 20 အဆၢဖိ 19 န့ၣ်န့ၣ်, အဝဲန့ၣ်တၢ်သ့ၣ်ညါ, ယွၤသ့ၣ်ညါ ကစၢ်သ့ၣ်ညါပဝဲကိးဒံကိးနီၢ်ဂၤဒဲးလီၤ. ဒီးခီဖျိကစၢ်သးဘိယ့ၣ်ၡူးခရံာ်န့ၣ် အသိန့ၣ် ကိးဝဲလၢအမံၤခဲလၢာ်ခဲဆ့န့ၣ်လီၤ. ပှၤဂၤယတသ့ၣ်ညါဘၣ်. ပှၤဂၤဒ်ဒီးကစၢ်သးဘိယ့ၣ်ၡူးခရံာ်တဲဒၣ်လၢပှၤဟဲဆူအအိၣ်ဒီးတဲဒၣ်လၢ ပဟီထီၣ်ကွံာ် တၢ်အၢတၢ်သီလၢနမံၤ ပစံးတၢ်ပမၤလီၤလး, ကစၢ်ယွၤတဲ ယတသ့ၣ်ညါဘၣ်သုဘၣ်. အဃိသတးန့ၣ်ဒီး ပှၤလၢကစၢ်ယွၤတဃုထၢတဂံၢ်တပါ် ကစၢ်ကတဲလၢယတသ့ၣ်ညါဘၣ်သုဘၣ်, လဲၤနုာ်, လဲၤနုာ်ဆူတၢ်မဲအ့ၣ်စဃံးအလီၢ်အံၤန့ၣ် အဃိသတးပဘၣ်အိၣ်ပဝဲဒၣ်လၢ ကစၢ်ယွၤအတၢ်ဂံၢ်ဘှါ, ဒီးအတၢ်ပာ်ဖှိၣ်ပှၤ, ဒီးအတၢ်ဟ့ၣ်မူဟ့ၣ်ဒါ, ဒီးဒုၣ်တၢ်လီၤစၢၤလီၤသွဲၣ် လၢပၢ်ဖိသ့ၣ်တဖၣ်အတၢ်ဘၣ်ထွဲအသိးအံၤန့ၣ်လီၤ. တၢ်မၤလိတၢတမံၤန့ၣ်မ့ၢ်ဝဲဒၣ် တဒူၣ်တဂၤဃုထၢထီၣ်, အခီပညီန့ၣ် တဒူၣ်တဂၤန့ၣ်ဘၣ်ဃုထၢထီၣ်, ဟ့ၣ်တၢ်မၤစၢၤမိၤၡ့အဂီၢ်အံၤန့ၣ်လီၤ. ဒ်သိးဒီး အခီပညီတၢ်လၢစီၤမိၤၡ့မၤလိာ်ဝဲအံၤန့ၣ်န့ၣ် ကမၤဝဲအဂီၢ်အံၤန့ၣ် အဆၢဖိ 1 ပတုၤလၢ 16 လီၤ. အဝဲအံၤန့ၣ်န့ၣ်ဒီးပအိၣ်ဒီး mass movement, ဒီးဒ်န့ၣ်အဃိဒီးပအိၣ်စ့ၢ်ကီးတဘျီဃီန့ၣ် individual participation အဃိသတးန့ၣ်ဒီး ပလိၣ်ဘၣ်ကမျၢၢ်ခဲလၢာ်ခဲဆ့ ကမၤသကိးတၢ်, ကမၤသကိးတၢ် ကဟူးဝဲဂဲၤဝဲ, ဒီးဒ်သိးဒီးကမျၢၢ်ခဲလၢာ်ကဟူးဝဲဂဲၤဝဲကကဲ, ဒီးတၢ်ကမူထီၣ်ဂဲၤထီၣ် တၢ်ကဒိၣ်ထီၣ်ထီထီၣ် ဂုၤထီၣ်ပသီထီၣ် တၢ်တီတၢ်လိၤ ကပၢက့ၤတၢ်အဂီၢ်န့ၣ်န့ၣ် အဝဲန့ၣ်န့ၣ် individuals participation န့ၣ်န့ၣ် လိၣ်ဝဲဒၣ်အံၤန့ၣ်လီၤ. Mass movement is strong for individual who are strong လီၤ. အဝဲအံၤန့ၣ် mass movement န့ၣ် ကဆူၣ်ဝဲ ဒ် အခီပညီ individual persons are strong လီၤ. အဃိသတး individual persons န့ၣ် မ့ၢ်တ strong အဃိသတးန့ၣ် mass movement န့ၣ် အဝဲန့ၣ် ကစှၤလီၤဝဲလီၤ. ဘၣ်မနုၤအဃိသတးဒီး ပှၤဘၣ်ဃုထၢထီၣ် genealogy တစၢၤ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 တသွဲၣ်လဲၣ်. အဝဲအံၤန့ၣ်န့ၣ် တၢ်ဝဲအံၤန့ၣ်န့ၣ် ဒ်သိးပကသ့ၣ်ညါက့ၤ ပဟဲလၢလဲၣ်. ပှၤကညီန့ၣ်န့ၣ် တမ့ၢ်အခီပညီန့ၣ်န့ၣ် တမ့ၢ်ပဟဲအုၣ်ကၠါမျက်ပေါက်စၢ်, ပအိၣ်ဒီးပထူပထံးပတၢ်လီၤစၢၤလီၤသွဲၣ်ဒီးအဃိခဲအံၤ ဒ်သိးပကသ့ၣ်ညါထီၣ်က့ၤ ပဟဲလၢလဲၣ်, ပတၢ်လုၢ်တၢ်ပှ့ၤအထံးအခံ မ့ၢ်တၢ်ဒ်လဲၣ် ပကသ့ၣ်ညါက့ၤ, ဒီးအဝဲအံၤန့ၣ်န့ၣ် မ့ၢ်လၢပဂံၢ်ထီၣ်က့ၤ genealogy န့ၣ် မ့ၢ်ဒ်သိး အဝဲ especially လီၤဆီဒၣ်တၢ် ကစၢ်ယ့ၣ်ၡူးခရံာ် အတၢ်လီၤစၢၤလီၤသွဲၣ်, အဝဲတၢ်လၢအတဘၣ်ထွဲဘၣ်ဃးဒီး ပကစၢ်သးဘိယ့ၣ်ၡူးခရံာ်ဒ်ဒီး အဝဲပှၤတမၤဖျါထီၣ်ဘၣ်. မ့မ့ၢ်လၢဘၣ်ထွဲဒီးကစၢ်သးဘိယ့ၣ်ၡူးခရံာ်အတၢ်လီၤစၢၤလီၤသွဲၣ်န့ၣ် ဒ်သိးကအိၣ်ဖျါထီၣ်ဝဲ, ဒီးသၢမံၤတမံၤအံၤန့ၣ်န့ၣ် ဒ်သိးဒီးသုတအိၣ်ဒီး intermarriage, ဒ်သိးသုတထီၣ်ဖိန့ၢ်ဝါဒီးအခီပညီန့ၣ် ပှၤအဂုၤအဂၤသ့ၣ်တဖၣ်တဂ့ၤ. မ့ၢ်တခီန့ၣ် ဒ်အဒူၣ်ဖိထၢဖိအသိးဒၣ်ဝဲန့ၣ်ဒီး အဝဲသ့ၣ်ကပာ်လုၢ်ပာ်ပှ့ၤကဆီဟံၣ်ဆီဃီဝဲအဂီၢ်အံၤန့ၣ်လီၤ. အခီပညီန့ၣ်န့ၣ် အဝဲန့ၣ်မ့ၢ်ဖဲအဆၢဖိ 1 ပတုၤ 16 လီၤ. အဆၢဖိ 1 ပတုၤ 16 ဒီးလၢအဟးထီၣ်ကွံာ်လၢကီၢ်အဲၤကူပတူးပလီၢ်ခံ 2 နံၣ် 1 နံၣ်, 2 နံၣ် 1 နံၣ်, လါ 2 လါ 1 လါထီၣ် 1 နံၣ်န့ၣ်, ယွၤကတိၤတၢ်ဒီးစီၤမိၤၡ့လၢပှၢ်မုၢ်ကနၢစံနါ လၢတၢ်အိၣ်ဖှိၣ်ဒဲပူၤဒီးစံးဝဲဒၣ်, ဂံၢ်ထီၣ်က့ၤအပှၤအံၣ်စရ့လးဖိအတၢ်အိၣ်ဖှိၣ် ဒ်အဒူၣ်တဖၣ်အသိး, ဒ်အပၢ်အဟံၣ်တဖၣ်အသိး, ဒ်အမံၤတဖၣ်အတၢ်ဂ့ၢ်အသိး, ကယဲၢ်ပိာ်ခွါဒ်အခိၣ်တဖၣ်အသိး လၢအသးပှဲၤထီၣ် 20, ဒီးအါန့ၢ်ကယဲၢ်ပှၤလၢပှၤအံၣ်စရ့လးဖိအကျါ လၢအလဲၤဒုးသုးသ့ခဲလၢာ်န့ၣ်တက့ၢ်. ဒီးနဲဒၣ် စီၤအၤဟရိၣ်ဘၣ်ဂံၢ်အီၤဒ်သုးမုၢ်တဖၣ်အသိး, ပှၤတဂၤ ပှၤတဒူၣ်တဂၤ, ပှၤတဒူၣ်တဂၤ လၢအမ့ၢ်အပၢ်အဟံၣ်ဖိအခိၣ်, ဒီးဘၣ်အိၣ်ဒီးသုလီၤ. ဒီးအံၤမ့ၢ်ပှၤလၢအဘၣ်ဆၢထၢၣ်ဒီးသုတဖၣ်အမံၤလီၤ. လၢရူၤဘံၣ်အဒူၣ်န့ၣ် စီၤၡဒ့အူၣ်အဖိခွါစီၤအလံၡူၣ်, လၢစီၤၡူမ့ၣ်အူၣ်အဒူၣ်န့ၣ် အဝဲမတၤမတၤန့ၣ် စီၤစူၤရံၡဒံအဖိခွါ စီၤၡလူးမံးအ့လး, ဒီးလၢယူဒၤအဒူၣ်, ဒီးလၢယံးစှၤအဒူၣ်, ဘၤဘူလိၣ်အဒူၣ်, လၢစီၤယိၤသးန့ၣ်န့ၣ် အ့ဖြဲၣ်, ဒီးမနၤၡ့, လၢဘံၣ်ယၤမံၤအဒူၣ်, ဒၣ်အဒူၣ်, လၢအၤၡ့ၣ်အဒူၣ်, ကးအဒူၣ်, နၤသလံအဒူၣ်, အဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢတၢ်ကိးအီၤဆူတၢ်အိၣ်ဖှိၣ်အပူၤ, အဝဲအပၢ်အဒူၣ် အပဒိၣ်တဖၣ်, ပှၤအံၣ်စရ့လးဖိအပှၤတကထိတဖၣ်အခိၣ်အံၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်ဘၣ်ဂံၢ်ဝဲ ပှၤတကထိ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 အခိၣ်တၢ်န့ၣ် ပှၤတဒူၣ်တဒူၣ်ဂီၢ်န့ၣ် အိၣ်လၢပှၤအကလးန့ၣ်လီၤ. အဝဲသ့ၣ်လဲၤအိၣ်တၢ်ဆိးတၢ်ဒီးသုးဒဲလီၢ်ဝဲန့ၣ် အဝဲန့ၣ်တဲဒၣ်လၢ 12 mile square, 12 square miles, အဝဲန့ၣ်န့ၣ် square mile အိၣ်ဝဲဒၣ် အခီပညီ 10 mile ညါနီၤ. အဃိသတးန့ၣ်န့ၣ်ဒီး တမ့ၢ်တၢ်လၢအအံၣ်အီၤဘၣ်. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်ဂံၢ်ဝဲဒၣ် ပှၤတဂၤဘၣ်တဂၤ ဒီးလီၤဆီဒၣ်တၢ်ဖဲအံၤန့ၣ် Jevon McGee အံၤန့ၣ် တဲဒၣ်လၢ အဆၢဖိ 5 န့ၣ်န့ၣ် တဲဒၣ်လၢ အဆၢဖိ 5 န့ၣ်န့ၣ် စီၤအလံစူၣ်န့ၣ်နီၤ, စီၤအလံစူၣ်အံၤန့ၣ် အဝဲန့ၣ်န့ၣ် အမံၤအခီပညီန့ၣ် My God is a rock. အခီပညီန့ၣ် ပှၤအဒူၣ်ယဲန့ၣ်န့ၣ် ပှၤအမံၤယဲန့ၣ်အိၣ် တဂၤတဂၤဒီးအခီပညီအိၣ်ဝဲလီၤလီၤဆီဆီ My God is a rock. အခီပညီန့ၣ်န့ၣ် ပှၤကကိး Hey rock, my God is a rock. အဝဲန့ၣ်သ့ၣ်ညါလီၤ. ယွၤအိၣ်ဒီးနၤဒ်လၢၢ်အသိးလီၤ. လၢအဆၢဖိ 5 ဝဲန့ၣ်လၢ စီၤၡဒ့မူၣ်, စီၤၡဒ့မူၣ်အီၤန့ၣ်န့ၣ် အဝဲအံၤန့ၣ်န့ၣ် အခီပညီန့ၣ်န့ၣ် အခီပညီန့ၣ်န့ၣ် မ့ၢ်ဝဲဒၣ် The Almighty is a fire. စီၤၡဒ့မူၣ် အဝဲ The Almighty is a fire. အခီပညီ ယွၤသ့တၢ်လၢာ်န့ၣ် အခီပညီန့ၣ် မ့ၢ်ဝဲဒၣ်မ့ၣ်အူ, မ့ၣ်အူလၢအကအီၣ်တၢ်မ့ၢ်ဂ့ၤ အကဆှၢတၢ်မ့ၢ်ဂ့ၤ အံၤန့ၣ်လီၤ. အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်အိၣ်ဒီးအဒူၣ်တဒူၣ်ဘၣ်တဒူၣ် ပှၤတဂၤဘၣ်တဂၤ ဒီးလၢအမံၤအသၣ်သ့ၣ်တဖၣ် ဒီးလၢအကဲထီၣ်တၢ်အခီပညီလၢကစၢ်ယွၤအိၣ်ဒီးအဝဲသ့ၣ် ကစၢ်ယွၤဆှၢအဝဲသ့ၣ် အဝဲန့ၣ်န့ၣ် မ့ၢ်တၢ်မၤလိတၢတမံၤလီၤ. အဃိသတးန့ၣ်န့ၣ်ဒီး ဖဲအံၤန့ၣ် ပှၤအသးအနံၣ် 20 ဒီးအအါန့ၣ် ပှၤအသးအနံၣ် 20 ဒီးအါန့ၣ်န့ၣ်န့ၣ် ပှၤပာ် ၡက့လး 50, 50 စု, 50 ဒီးပိာ်မုၣ်အီၤန့ၣ် အဝဲပှၤပာ် 30 န့ၣ်နီၤ, ဖဲအပူၤကွံာ်လံာ်အခီပညီန့ၣ်န့ၣ် အဝဲညါပူၤန့ၣ်တဲဒၣ်, ဒီးကဲပှၤလၢအသးအိၣ် 60 ဒ်ဒီး အခီပညီန့ၣ်န့ၣ် ပှၤတဂံၢ်ဃုာ်အီၤဖဲလၢာ်, ပှၤဆၢန့ၣ်မ့ၢ်ဝဲဒၣ်သုးမုၢ်ယဲလီၤ. ပှၤလၢအကဒုးတၢ်သ့ၣ်တဖၣ် အဃိသတးန့ၣ်ဒီး ဘၣ်တၢ်ဂံၢ်အီၤလီၤတံၢ်လီၤဆဲး, ဒီးကဘၣ်တၢ် train အီၤ, ကဘၣ်တၢ်ပာ်လီၤအီၤ, ကဘၣ်တၢ်သိၣ်အီၤ, ကဘၣ်တၢ်နဲၣ်အီၤ, ကဘၣ်တၢ်မၤလိအီၤ လီၤတံၢ်လီၤဆဲး လၢအဝဲသ့ၣ်တဖၣ်ကနုာ်လီၤဝဲဒၣ်ဆူကီၢ်တၢ်စံးပာ်အပူၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် 25 လဲၤဒုးသ့ ဂံၢ်ထီၣ်အီၤခဲလၢာ်ခဲဆ့န့ၣ်လီၤ. ခီပညီပှၤလၢအသးအိၣ် 20 ဒီးပှၤလၢအဒုးတၢ်သ့ဆၢခဲလၢာ်ခဲဆ့န့ၣ် ပဘၣ်ဂံၢ်ထီၣ်ခဲလၢာ်ခဲဆ့ အဝဲ 17 ပတုၤလၢ 46 န့ၣ်လီၤ. အဝဲဆၢန့ၣ်န့ၣ် ပှၤအိၣ်လၢအကလးအကလးယဲလီၤနီၤ, ခဲလၢာ်ခဲဆ့ဒ်ဒီး အဝဲပှၤအိၣ်လၢအကလီၢ်ဘျဲၣ်လီၤနီၤ. အဃိသတးန့ၣ်န့ၣ် ဖဲအံၤန့ၣ်န့ၣ် အဆၢဖိ 17 ပတုၤဝဲဒၣ်လၢအဆၢဖိ 46 န့ၣ်လီၤ. အဆၢဖိ 17, 46 ဒီး စီၤမိၤၡ့ဒီးစီၤအၤဟရိၣ်ဟံးန့ၢ် ပှၤလၢတၢ်ကိးအမံၤတဖၣ်န့ၣ်, ဒီးလါခံလါတလါထီၣ်တနံၤန့ၣ် ဒုးအိၣ်ဖှိၣ်ရိဖှိၣ်တၢ်အိၣ်ဖှိၣ်ခဲလၢာ်ဒီး အဝဲသ့ၣ်တဖၣ်န့ၣ် စံၣ်ဃဲၤအထူအထံး ဒ်အဒူၣ်တဖၣ်အသိး, ဒ်အပၢ်အဟံၣ်ဖိအသိး, ဒ်အမံၤတဖၣ်အတၢ်ဂံၢ်အသိး, လၢအသးပှၢ်အနံၣ် 20 ဒီးအါန့ၢ်အန့ၣ် ဒ်အခိၣ်တဖၣ်အသိးန့ၣ်လီၤ. အခီပညီန့ၣ် ပှၤအခိၣ်ယဲန့ၣ်ဂဲၤဆၢထၢၣ်, ဒီးအဝဲသ့ၣ်တဖၣ်န့ၣ် မၤသကိးတၢ်ဒီးစီၤမိၤၡ့ပှၤအနံၣ် 20 ဘျဲၣ် ဒ်အဒူၣ်အထၢ အပၢ်အဟံၣ်ဖိဃီဖိ ဒ်အတၢ်လီၤစၢၤလီၤသွဲၣ်အသိးန့ၣ်န့ၣ် အဝဲဆၢန့ၣ်န့ၣ် သ့ၣ်ညါဝဲခဲလၢာ်ခဲဆ့ဒီး ဂံၢ်ထီၣ်ဒွးထီၣ်လိာ်အသးလီၤ. ဒ်စီၤမိၤၡ့မၤလိာ်, ဒ်ယွၤမၤလိာ်စီၤမိၤၡ့အသိးန့ၣ် အဝဲဒၣ်ဂံၢ်အီၤလၢပှၢ်မုၢ်ကနၢစံနါအပူၤလီၤ. ဒီးအံၣ်စရ့လးအဖိခွါဝဲၢ်ကိရူဘ့ၣ် အဖိအစၢၤအသွဲၣ် ဒ်အဒူၣ်တဖၣ်အသိး အပၢ်အဟံၣ်အသိး, ဒ်အမံၤတဖၣ်အသိး အတၢ်ဂံၢ်အသိး, ဒ်အခိၣ်တဖၣ်အသိး ကယဲၢ်ပှၤပိာ်ခွါလၢအသးပှၢ်နံၣ် 20 ဒီးအါန့ၢ်အန့ၣ် ကယဲၢ်ပှၤလဲၤဒုးသုး ဝဲတၢ်လၢအရ့ဒိၣ်အီၤန့ၣ် အဒူၣ်တဖၣ်, အပၢ်အဟံၣ်တဖၣ်, ပှၤအခိၣ်အသိး, ဒီးပှၤလၢအလဲၤဒုးတၢ်, ပှၤဆၢန့ၣ်ကဘၣ်မ့ၢ်ဒၣ်ပှၤလၢအဒုးတၢ်ယဲလီၤနီၤ. ပှၤ 40,000 န့ၣ်နီၤ, ပှၤ 46,000 ဒီးနီၤ, အဃိသတးန့ၣ်န့ၣ်ဒီး လၢအခီပညီန့ၣ်န့ၣ် လၢဆူမ့ၢ်အိၣ်အီၤန့ၣ်န့ၣ် ပှၤ 50,000, အဝဲပမ့ၢ်ဖးတဒူၣ်ဘၣ်တဒူၣ်, ဒီးကးအဒူၣ်အီၤန့ၣ်န့ၣ် အဝဲန့ၣ်န့ၣ် ပှၤလၢအလဲၤဒုးတၢ်န့ၣ် အိၣ်ဝဲဒၣ် 70,000, ယံစခၣ်အဒူၣ် အဝဲတဒူၣ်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 ဒီး အဝဲပာ်ဖျါထီၣ်ဝဲဒၣ်, ဒီးပှၤလၢအလဲၤဒုးတၢ်သ့ ဒ်အဒူၣ်အသိး, ဒ်အပၢ်အတၢ်လီၤစၢၤအသိး, ဒီးဒ်အခိၣ်အသိး, ပှၤတကထိတကထိအခိၣ်အသိးဒီး ပှၤဂံၢ်အီၤ လၢပှၤအကလးကလးသ့ၣ်တဖၣ်အံၤန့ၣ်လီၤ. အဝဲန့ၣ်အဃိသတးန့ၣ်ဒီး ပတၢ်အိၣ်မူ အခီပညီပဘၣ်ပာ်ဖှိၣ်ထီၣ်သကိးပသး ဒ်ပဒူၣ်ဖိထၢဖိပပၢ်ဒီးပတၢ်လီၤစၢၤလီၤသွဲၣ်, ပဟံၣ်ဖိဃီဖိပဒူၣ်ဖိထၢ ပကမၤသကိးတၢ် လၢပဒူၣ်တဒူၣ်အပူၤ, ဒီးဒူၣ်တဖၣ်ကပာ်ဖှိၣ်ထီၣ်သကိးအသးဒီး ကမၤသကိးတၢ် အခီပညီန့ၣ်န့ၣ် လၢပှၤကလုာ်န့ၣ် အံၣ်စရ့လးအပှၤကလုာ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး လၢပှၢ်မုၢ်ကနၢ အခီပညီဒ်ပစိၤပဆၢကတီၢ်အသိးဒီး တၢ်မၤသွါထီၣ်တၢ်ကလုၢ်န့ၣ် amplifier ရၤတအိၣ်, အဃိသတးစီၤမိၤၡ့ကကတိၤတၢ်မ့ၢ်ဂ့ၤ, ခိၣ်သ့ၣ်နၢ်သ့ၣ်တဖၣ်ကကတိၤတၢ်သ့ၣ်တဖၣ်မ့ၢ်ဂ့ၤ, ကဘၣ်မ့ၢ်ပှၤသ့ၣ်တဖၣ်လၢအကတိၤတၢ်ဖျါဖျါရှဲရှဲ, ဒီးအခီပညီဒိကနၣ်တၢ်ပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ဒိကနၣ်တၢ်ပာ်ဖှိၣ်ထီၣ်သကိးသး လၢသူၣ်တဖျၢၣ်ဃီသးတဖျၢၣ်ဃီဒီးသ့ၣ်ညါ လိာ်သးအကျိၤအကျဲ, ဒီးအဝဲအံၤဒီး ဟ့ၣ်ထီၣ်တၢ်အဂ့ၤကတၢၢ်ဒီး တၢ်လဲၤအသးဘျ့ဘျ့ဆှီဆှီခဲလၢာ်ခဲဆ့အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် လ့ၤဝံကွၢ်ထွဲတၢ်အိၣ်လီၤ, ဒ်ယွၤအိၣ်ဒီးသုအဂီၢ်, လၢတကပၤန့ၣ်န့ၣ် ဂံၢ်ထီၣ်ဒွးထီၣ်အနီၣ်ဂံၢ်နီၣ်ဖီဒီးအခီပညီကနုာ်လီၤဆူ ကီၢ်တၢ်စံးပာ်, ဒီးဒ်ပှၤသုးမုၢ်သံၣ်ဘိသ့ၣ်တဖၣ်အသိးဒီး လၢသုးမုၢ်သံၣ်ဘိသ့ၣ်တဖၣ်ဒ်ဒီးပိာ်မုၣ်ပိာ်မၢၤ, မိၢ်ပၢ်ဟံၣ်ဖိဃီဖိ ဖိဒံဖိသၣ်ယဲန့ၣ်န့ၣ်ဒီး ကပိာ်ထွဲထီၣ်အခံန့ၣ်လီၤ. ဘၣ်ဆၣ်က့အီၤန့ၣ်န့ၣ်ဒီး မ့တမ့ၢ်လၢကစၢ်ယွၤအိၣ်ဒီးအဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး မၤထါဒီးပစံးဝဲ လ့ၤဝံကွၢ်ထွဲတၢ်အိၣ်လီၤ. အခီပညီန့ၣ် ပှၤတကလုာ်န့ၣ် သုးအလီၢ်တဘျီတဘျီန့ၣ်ဒီး အခီပညီန့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် ယွၤသူၣ်ဒဲတၢ်အိၣ်အလီၢ်န့ၣ် အဝဲသ့ၣ်တဖၣ်ဘၣ်ဘ့ၣ်လီၤဝဲ, မ့ၢ်တုၤလၢန့ၣ် ဘၣ်လဲၤဆီထီၣ်သူၣ်ထီၣ်ဘီထီၣ်ဝဲ ဒ်သိးဒီးကမ့ၢ်တၢ်လၢ ကစၢ်ယွၤအိၣ်ဒီးအဝဲသ့ၣ် ကစၢ်ယွၤလဲၤ ကစၢ်ယွၤဆှၢ ဒီးကစၢ်ယွၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်အသိးန့ၣ်လီၤ. အခီပညီန့ၣ်န့ၣ် လၢအံၤအီၤန့ၣ်ဒီး ပထံၣ်ဘၣ်လၢ နီၢ်ခိအတၢ်ဟူးတၢ်ဂဲၤ, ဒီးတဘျီဃီစ့ၢ်ကီးန့ၣ် လၢသူၣ်ဂ့ၢ်သးကျိၤ, အခီပညီအတၢ်ဆိၣ်ဂ့ၤဆိၣ်ဝါ ပိာ်ထွဲထီၣ်အခံန့ၣ်လီၤ. အဝဲအံၤန့ၣ်န့ၣ်ဒီး လ့ၤဝံအံၤန့ၣ်န့ၣ် ကွၢ်ထွဲတၢ်အိၣ်လီၤ, ဒ်ယွၤအိၣ်ဒီးသုအဂီၢ်, ဒ်ပှၤအံၣ်စရ့လးကစၢ်ယွၤအိၣ်ဒီးအဝဲသ့ၣ်အဂီၢ်လီၤ. အဝဲန့ၣ်မ့ၢ်ဖဲအဆၢဖိ 47 ပတုၤလၢ 54 န့ၣ်လီၤ. မ့မ့ၢ်ပှၤလ့ၤဝံဖိဒ်ပၢ်ပှၤကလုာ်အသိးန့ၣ်န့ၣ် တဘၣ်တၢ်ဂံၢ်အီၤလၢကျါဘၣ်, တဘၣ်တၢ်ဂံၢ်နၤလၢ military service အဂီၢ်ဘၣ်. အဂ့ၢ်ဒ်အံၤ, ယွၤကတိၤတ့ၢ်တၢ်ဒီးစီၤမိၤၡ့ဒီးစံးဝဲဒၣ်, ထဲလ့ၤဝံအဒူၣ်န့ၣ် နတဘၣ်ဂံၢ်အီၤ, ဒီးနတဘၣ်ဂံၢ်အခိၣ်လၢပှၤအံၣ်စရ့လးဖိအကျါဘၣ်. ဒီးနဘၣ်ပာ်ပှၤလ့ၤဝံဖိလၢတၢ်အၢၣ်လီၤအီလီၤတၢ်အိၣ်အလီၢ်အဖီခိၣ်, ကစၢ်ယွၤအိၣ်ဒီးအတၢ်အၢၣ်အပှၤဒီတဒူၣ်ညါန့ၣ်လီၤ. အဝဲန့ၣ်ဘၣ်ကွၢ်ထွဲက့ၤ ကစၢ်ယွၤအတၢ်အိၣ်, အခီပညီန့ၣ် 10 ဒူၣ်မ့ၢ်အိၣ်န့ၣ် ပှၤတဒူၣ်န့ၣ်န့ၣ်ဝဲ, အခီပညီန့ၣ် ကဘၣ်ကွၢ်ထွဲက့ၤတၢ်န့ၣ်လီၤ. အဝဲ အဖီခိၣ်နဘၣ်, အဆၢဖိ 50 န့ၣ် နဘၣ်ဂံၢ်အခိၣ်လၢပှၤအံၣ်စရ့လးဖိအကျါလီၤ. ထဲလ့ၤဝံအဒူၣ်န့ၣ် နတဘၣ်ဂံၢ်အီၤ, ဒီးနတဘၣ်ဂံၢ်အခိၣ်လၢပှၤအံၣ်စရ့လးဖိအကျါဘၣ်, ဒီးနဘၣ်ပာ်တ့ၢ်ပှၤလ့ၤဝံဖိတၢ်အၢၣ်လီၤအီလီၤအတၢ်အိၣ်အလီၢ်အဖီခိၣ်, ဒီးလၢအတၢ်ဖိတၢ်လံၤခဲလၢာ်အဖီခိၣ်, ဒီးလၢကယဲၢ်တၢ်လၢအဘၣ်ဃးဒီးအီၤလီၤ. အဝဲသ့ၣ်တဖၣ်န့ၣ် ဘၣ်စိာ်တၢ်အိၣ်အလီၢ်, ဒီးအတၢ်ဖိတၢ်လံၤခဲလၢာ်, ဒီးဘၣ်မၤအခ့အပှၤတၢ်မၤ, ဒီးဘၣ်သူၣ်အဒဲဝးတရံးတၢ်အိၣ်အလီၢ်လီၤ. အခီပညီန့ၣ်န့ၣ် အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢဘၣ်ဂာ်တ့ၢ်ဃာ်ဝဲဒၣ် ကစၢ်ယွၤအတၢ်အဒဲစီဆှံအတၢ်အိၣ်အလီၢ်အံၤန့ၣ်လီၤ. အဆၢဖိ 51 ဒီးတုၤတၢ်အိၣ်အလီၢ်ကဟးထီၣ်ဒီးပှၤလ့ၤဝံဖိတဖၣ်ဘၣ်ရူၢ်လီၤအီၤ, ဒီးတုၤတၢ်အိၣ်အလီၢ်ကဘၣ်တၢ်သူၣ်လီၤအီၤဒီးပှၤလ့ၤဝံဖိတဖၣ်ဘၣ်သူၣ်အီၤလီၤ. ဒီးပှၤတခီဘီမုၢ်ဖိလၢသုဘူၣ်အသးန့ၣ် ကဘၣ်တၢ်မၤသံအီၤလီၤ. 52 န့ၣ် ဒီးပှၤအံၣ်စရ့လးဖိဘၣ်သူၣ်အဒဲဖဲပှၤအဒူၣ်အဒၣ်ဝဲသူၣ်ဝဲအလီၢ်, ဒီးဖဲအသုးမုၢ်အလၢ် လၢအသုးမုၢ်အကျါကိးဂၤဒဲးလီၤ. မ့မ့ၢ်ပှၤလ့ၤဝံဖိတဖၣ်ဘၣ်သူၣ်ဒဲဝးတရံးတၢ်အၢၣ်လီၤအီလီၤအတၢ်အိၣ်အလီၢ်, ဒ်သိးတၢ်သးထီၣ်အသုတဘၣ်ပှၤအံၣ်စရ့လးဖိအတၢ်အိၣ်ဖှိၣ်တဂ့ၤ, ဒီးပှၤလ့ၤဝံဖိဘၣ်ကွၢ်တၢ်ကွၢ်အလီၢ်ဘၣ်ဃးဒီးတၢ်အၢၣ်လီၤအီလီၤအတၢ်အိၣ်အလီၢ်လီၤ. ဒီးပှၤအံၣ်စရ့လးဖိမၤဝဲဒ်ယွၤအတၢ်မၤလိာ်အသိး, ဒ်ယွၤမၤလိာ်စီၤမိၤၡ့အသိးန့ၣ် မၤဝဲဒ်န့ၣ်အသိးလီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် ကစၢ်ယွၤဃုထၢပာ်လီၤ အဝဲသ့ၣ်တဖၣ်လီၤလီၤဆီဆီ, ဒီးလၢပစိၤပဆၢကတီၢ်ဒုဒီးပတဲ the priesthood of all believers လီၤ. ဘၣ်ဆၣ်ဖဲန့ၣ် ခ့ခါဆၢကတီၢ်ထဲဒၣ်ပှၤလံာ်ဝံဖိတဒူၣ်န့ၣ်န့ၣ် ကဘၣ်ကွၢ်ယွၤအတၢ်လၢပှၤဒီတကလုာ်ညါအတၢ်စီတၢ်ဆှံ, ဒီးကစၢ်ယွၤကအိၣ်ဒီးကစၢ်ယွၤဆိၣ်ဂ့ၤက့ၤအဂီၢ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့တၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတဘ့ၣ်အံၤသိၣ်လိကဒီးပှၤတၢ်ထံၣ်အသီတမံၤ လၢပကနုာ်လီၤဘၣ်ဆူကီၢ်တၢ်စံးပာ်အပူၤ တၢ်အိၣ်ကတဲာ်ကတီၤပသး, ဒီးတၢ်ပာ်ဖှိၣ်ထီၣ်သကိးတၢ် တၢ်မၤသကိးတၢ်, ဒီးပှၤကလီၢ်ကလးသ့ၣ်တဖၣ်အံၤန့ၣ် တမ့ၢ်တၢ်လၢအညီဝဲ လၢအစိၤအဆၢကတီၢ်ဒၣ်ဝဲ ဒီးပစိၤပဆၢကတီၢ်ဒၣ်ဝဲအသိးဘၣ်အံၤန့ၣ်ဒီး, ဘၣ်ဆၣ်က့ ကစၢ်ယွၤအိၣ်ဒီးအဝဲသ့ၣ်တဖၣ်ဒီးပၢဆှၢလီၤက့ၤအသးဒီးကစၢ်ယွၤပၢဆှၢ အဝဲသ့ၣ်ဒီးတၢ်ခဲလၢာ်ဘၣ်လီၤဘၣ်စး ပစံးဘျုးနၤအသိးန့ၣ် ကစၢ်ဧၢ, မုၢ်မဆါတနံၤညါအံၤ ကွၢ်က့ၤပပှၤကလုာ်ပှၤကညီထံဖိကီၢ်ဖိတကလုာ်ဘၣ်တကလုာ် အိၣ်ဆိးလီၢ်ကျဲလီၤမုၢ်ပြံပြါ, ဒီးတၢ်ခဲလၢာ်ထီဒုၣ်ထီဒါလိာ်သကိးအသး, ဒီးတၢ်ဂ့ၤကမၤနၢၤက့ၤတၢ်ဒီးတၢ်အၢသ့ၣ်တဖၣ်အံၤန့ၣ် ကဒံကွံာ်ဒံဖျိးကွံာ်ခဲလၢာ်ခဲဆ့ ဒ်နမ့ၢ်တၢ်ဂ့ၤကစၢ်, နစံးဝဲဒၣ်လၢဟီၣ်ခိၣ်အံၤသုဘၣ်အဖီၣ်လီၤ, ယနၢၤဟီၣ်ခိၣ်လံလီၤ. အဃိသတးကစၢ်ယွၤအတၢ်နၢၤ ကအိၣ်လၢပဝဲသ့ၣ်တဖၣ်ခဲလၢာ်ခဲဆ့အလိၤဒီး ပသုတဘၣ်ပျံၤဘၣ်ဖုးဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိးလၢတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, နီၢ်ဂၤညါ အံၤန့ၣ်လီၤစိၤ